ကဲန့ၣ်လံနီၤ. မ့ၢ်. စးထီၣ်လံဧါ. မ့ၢ်. မ့ၢ် ဒီပုၢ်ဒီဝဲၢ်နီၤ, တဟါညါအံၤ သးခု, ယသးခုဒိၣ်ဒိၣ်အါအါဒီး ယတဲယမၤတဘၣ်လၢၤဘၣ်နီၤ. တၢ်ဆိကမိၣ်တၢ်န့ၣ် ယသးခုစံးဘျုးကစၢ်ယွၤလၢကစၢ်ယွၤန့ၣ် ပာ်မူဒံးယၤနီၤ. ယမ့ၢ်ဘၣ်လဲၤခီဖျိတၢ်ကီတၢ်ခဲထဲလဲၣ်ဒီး ယမ့ၢ်ဘၣ်လဲၤခီဖျိယဖိဃီဖိတၢ်ဂ့ၢ်တၢ်ကျိၤထဲလဲၣ် ပှၤတသ့ၣ်ညါခဲလၢာ်ဘၣ်ဆၣ်န့ၣ် ခဲန့ၣ် ကစၢ်ယွၤသ့ၣ်ညါခဲလၢာ်. အဃိန့ၣ် ယသးဆိကမိၣ်တၢ် ယသးခုစံးဘျုးကစၢ်ယွၤလၢယတၢ်အိၣ်မူပူၤ, ကစၢ်ယွၤမၤတၢ်လီၤလးဒီးယၤလၢဒိၣ်ကတၢၢ်, ဆှၢခီဖျိယၤမုၢ်နံၤမုၢ်သီ ယဖိခွါသ့ၣ်တဖၣ်ဒိၣ်ဒီးတဂၤဒီးတဂၤ ဖိမုၣ်ဖိခွါနီၤ. ဒီးယဆိကမိၣ်လၢယ YouTube န့ၣ် ယမၤလိာ်ကွဲလီၤနီၤ. ယမၤလိာ်ကွဲလီၤ ယတပာ်သူၣ်ပာ်သးလၢယကန့ၢ်ဘၣ်စ့ယံၤဘၣ်နီၤ. ဘၣ်ဆၣ်န့ၣ် အါတက့ၢ်ဒ် ပှၤဝဲပှၤမၤ YouTube ဖိဒုးသ့ၣ်ညါဝဲလံမ့ၢ်နီၤ, မ့ၢ်န့ၢ်ဘၣ်လံာ်တဘ့ၣ်အီၤဒီး လၢသုသ့ၣ်ဂီၤန့ၣ် ပှၤတဟဲနုာ်အိၣ်လံနီၤ တစဲးတမှဲနီၤ. အဃိန့ၣ် ယသးခုစံးဘျုးကစၢ်ယွၤ ဒီးတၢ်ဒိၣ်ဒီးယသးခုစံးဘျုးအမိၢ်ပၢ်ပုၢ်ဝဲၢ်သရၣ်သမါ လၢသုကွၢ်ယ video ဒီးသုဟ့ၣ်ဂံၢ်ဘါယၤနီၤ, သု like သု share ယတၢ်နီၤ. ဒီးန့ၣ်အသိး ဒ်ယတဲတ့ၢ်အသိးနီၤ ဒီပုၢ်ဒီဝဲၢ် တၢ်ဖံးတၢ်မၤန့ၣ် အိၣ်ဒံးဒ်သိးပမၤလိာ်ကွဲ, အခီၣ်ထံးန့ၣ် ယဆိကမိၣ်ယကမၤလိာ်ကွဲလီၤ, တမ့ၢ်လၢပမၤဟ့ၣ်ဖိဃီဖိတၢ်သ့ၣ်နီၣ်, ဟ့ၣ်ဖိဃီဖိ memory ဘၣ်ဆၣ်သနာ်က့ ခဲခဲန့ၣ် အဝဲခီဖျိလၢ ကစၢ်ယွၤဘျုးဖှိၣ် ခီဖျိလၢသုတၢ်သူၣ်ပညိၣ်သးကညီၤ ခီဖျိလၢသုတၢ်ဟ့ၣ်ဂံၢ်ဘါယၤအဃိန့ၣ် အဝဲအံၤန့ၣ် အါတက့ၢ်ဘၣ် တဲဒ်နီၤ အါတက့ၢ်ဝဲဒၣ်ပှၤမၤ YouTube ဒုးသ့ၣ်ညါဝဲလဲၣ်ကၠီလံနီၤ လၢ YouTuber နီၤ. အဝဲဒၣ် ယၤမးယတသ့ၣ်ညါအဂ့ၢ်အကျိၤခဲလၢာ်ဒံးဘၣ် နာ်က့န့ၣ် ယသ့ၣ်ညါလၢ အါတက့ၢ်ယထံၣ်ပှၤ YouTuber ဖိသ့ၣ်တဖၣ်မ့ၢ်ပာ်လီၤလံာ်တဘ့ၣ်န့ၣ် အဝဲန့ၣ် တဟဲနုာ်အိၣ်လံ ဘၣ်မနုၤလၢယတဲယတဟဲနုာ်အိၣ်လဲၣ် လၢယကွၢ်လၢယ phone ပူၤန့ၣ် ယတဟဲနုာ်န့ၣ် ခံပီၣ်ဘျဲၣ်လံမး. အဃိန့ၣ် မ့ၢ်တၢ်သးခုတခါလၢ ကစၢ်ယွၤဆိၣ်ဂ့ၤယၤဒီးယဟံၣ်ဖိဃီဖိနီၤ. ခီဖျိလၢယတဲယလဲၣ် ဆိကမိၣ်လၢဒ်သိးတၢ်ဖံးတၢ်မၤတခါခါ ယအဲၣ်ဒိးဟ့ၣ်ဂံၢ်ဘါသုနီၤ. ဒ်သိးအဒိစါလီၤ ခဲကဲပအိၣ်လၢကီၢ်ချၢဒၣ် န့ၢ်ဘၣ်တပီၢ်ခံပီၢ်သ့ၣ် ကန့ၢ်တၢ် မတၤလဲၣ် တစဲးတမှဲ ကါသိပှ့ၤ ကဒံဒါနီၤ. ပမ့ၢ်ဘၣ်လၢပမ့ၢ်က့ၤအိၣ်ဘၣ်ဖုးအဒိစါလီၤ ပမ့ၢ်က့ၤအိၣ်ဘၣ်ဖုးလၢယိၤကီၢ်ဒီး ပမ့ၢ်သးလဲလၢက့ယိၤဒီးန့ၣ် တလါတလါကန့ၢ်ဘၣ် ဖိကိးပှ့ၤအယဲၢ်မ့ၢ်ဃုမ့ၢ် တကလးအံၤန့ၣ်မ့ၢ် သုဂဲၤလိာ်ကွဲမုာ်မုာ်ဟီ ယအဲၣ်ဒိးဟ့ၣ်ဂံၢ်ဘါတမုာ်တခွါ ဒီပုၢ်ဒီဝဲၢ်လၢမ့ၢ်ကွၢ်ဘၣ်ယ video တခါအံၤနီၤ ပှၤလၢအိၣ်လၢခဲပူၤသ့ၣ်တဖၣ်မ့ၢ်ဂ့ၤနီၤ ပှၤလၢအိၣ်လၢတၢ်လီၢ် သုမ့ၢ်အဲၣ်ဒိးမၤလိာ်ကွဲ video သုမ့ၢ်အဲၣ်ဒိးမၤလိာ်ကွဲ YouTube နီၤ အဝဲဒ်သိးလၢတၢ်ဟဲနုာ်အဂီၢ်န့ၣ် လၢယမၤသ့အလီၢ်စ့ၢ်ကီးဒီး သုသံကွၢ်ယၤသ့ ဒီးပှၤလၢမၤစၢၤယၤစ့ၢ်ကီးအိၣ်စ့ၢ်ကီးလၢ အဃိန့ၣ် ဒ်ယတဲတ့ၢ်အသိးနီၤ တိခိၣ်ကတၢၢ်ဒီး ယမၤဝဲဒၣ် Facebook တခါလီၤနီၤ Facebook လၢယတၢ် profile ယလံ န့ၣ်တလါတပီၢ်တပီၢ်ဘျဲၣ်န့ၣ် န့ၣ်တအါဘၣ်မးနီၤ အိၣ်ဒၣ်ပမၤလိာ်ကွဲလီၤမးဒီး ပလဲၤ comment comment ယလီၤဒီး ပမ့ၢ်ဆဲးသ့လၢ Facebook YouTube တကဲထီၣ်ဘၣ်ဒီး မ့မ့ၢ်လၢပအိၣ်အမဲရကၤကီၢ်နီၤ အမဲရကၤကီၢ် လၢကီၢ်လၢတပၤမးနီၤ ဘၣ်ဆၣ်န့ၣ်တၢ်ခဲလၢာ်န့ၣ် ပဒ်သိးပတဲတၢ်မၤတခါလီၤမး အိၣ်ဒီးပမၤအီၤနီၤ ပမၤဒီး action money action ဝီအံၤန့ၣ်လီၤမးနီၤ အဝဲ ဒ်သိးယတဲမးနီၤ ပလဲၤ comment comment ဒီး ပဟ့ၣ်လဲၤဃီလဲတၢ်ဆိၣ်ဂ့ၤန့ၣ် တလါဂီၤတလါဂီၤနီၤ သ့ပဟံၣ်ဖိဃီဖိဖိမုၣ်ဖိခွါဒိၣ်ဒီးနီၤ ဘၣ်ဆၣ်လၢအဲၣ်ဒိးဟ့ၣ်ဂံၢ်ဘါဒ်သိးယတဲန့ၣ် မ့ၢ်တလဲၤလၢစဲးလဲၤဘၣ် ယသးခုဖးဒိၣ်ညါမးအဃိန့ၣ် ယတဲဒၣ်တလဲၤလၢစဲးလဲၤလၢၤဘၣ် ယသးခုဖးဒိၣ်ညါအဃိန့ၣ် ဒ်ယတဲဒ်သိးနီၤ ယဟ့ၣ်ဂံၢ်ဘါသုလၢမၤဟီ တၢ်မၤန့ၣ် ဒ်သိး အမံၤမ့ၢ်ထီၣ်လၢတၢ်မၤလီၤန့ၣ် တၢ်မၤလၢပဘၣ်ပာ်ဒိၣ်လီၤမး အီၣ်ဘၣ်ဂ့ၤတအီၣ်ဘၣ်ဂ့ၤဒီး ရ့ဒိၣ်ဘၣ်အိၣ်လၢမၤလီၤဒံးဧါ ယမၤ YouTube စးထီၣ်လၢကစၢ်ယွၤဘျုးဖှိၣ်လီၤ ယမၤ YouTube လၢယသကိးလီၢ်ခံန့ၣ် ယလဲၤလၢယသကိးမဲာ်ညါ ဒီဒူၣ်ညါ ခီဖျိလၢကစၢ်ယွၤတဆိၣ်ဂ့ၤ ဒီးခီဖျိလၢမိၢ်ပၢ်ပုၢ်ဝဲၢ်သရၣ်သမါဟ့ၣ်ဂံၢ်ဘါယၤနီၤ အခဲခဲဒ် ယတၢ်တဘ့ၣ်ဒ်ဟဲနုာ်လံ ယဝဲနီၤ ဖဲဖဲပှၤဒီးအဖျါဒီးယ address မး ဖျါဒီးယ address အဃိဒီး ယပျးန့ၢ်သုတသ့ဘၣ်နီၤ ဖဲအအိၣ်ဒီးယ address အဃိန့ၣ်နီၤ မ့မ့ၢ်လၢဒ်သုကွၢ်ယဲဒီး အါတက့ၢ်ပှၤသ့ၣ်ညါဝဲကိးဂၤဒဲးလံနီၤ ပှၤလၢ YouTuber တရၢနီၤ အဃိန့ၣ် ယဟ့ၣ်ဂံၢ်ဘါဖိမုၣ်ဖိခွါသဘီၣ်သးစၢ်နီၤ ဒ်သိးတၢ်မၤတခါအံၤ ပှၤမၤ Facebook ရ့ဂ့ၤ YouTube ဂ့ၤ မၤလၢအဂ့ၤလီၤ ခီဖျိယတဲလၢအဂ့ၤလဲၣ် တၢ်လၢ social media န့ၣ် လိာ်ကွဲမ့ၢ်သ့န့ၣ်အဂ့ၤလီၤမးနီၤ ဘၣ်မနုၤလဲၣ် ပှၤတဲလီၤတၢ်ကစီၣ်ဂ့ၤတဂၤလၢအလီၢ်ကျဲသနၢၣ်မး မၤဟီ အဝဲဆၢကတီၢ်မုၢ်မဆါတနံၤန့ၣ် တၢ်လဲၤထီၣ်လဲၤထီမး အဃိန့ၣ် သုမၤဂ့ၤလၢသုဂီၢ်တခါစ့ၢ်ကီးလၢ ဒ်သိး စမါန့ၣ် ပမ့ၢ်ဆဲးသ့လၢမၤလၢဟံၣ်လဲၤဃီလဲၤလဲၤအီၤတသ့ဘၣ်နီၤ တၢ်လီၢ်ဖဲဖဲဒီး ဒီးပမ့ၢ်ကွၢ်စ့ၢ်ကီးဒ်သိးပဒီပုၢ်ဒီဝဲၢ်လၢယကီၢ်သ့ၣ်နီၤ ပှၤမၤ YouTuber သ့ၣ် အဝဲ Facebook ရ့သ့ၣ်မတၤသ့ၣ် အါက့ၢ်ဘၣ်အိၣ်ဒီးပှၤတၢ်ဖံးတၢ်မၤ ယဘၣ်အိၣ်ဒီးပှၤဆဲး ဘၣ်အိၣ်ဒီးပှၤတၢ်လီၢ်တၢ်ကျဲ အဃိန့ၣ် နကဆဲးသ့ထဲ Facebook ဒီး YouTube သ့ၣ်န့ၣ် ဒ်သိးယတဲတၢ်မၤတခါလီၤမး တၢ်မၤတခါန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါဒီပုၢ်ဒီဝဲၢ် ဖိမုၣ်ဖိခွါလၢလၢလီၢ်ခံလၢ်လၢ်နီၤ သုမၤအါအါနီၤ မ့ၢ်လဲၣ်ဒ်သိးယဖိဖိလၢကျါ ယဖိမုၣ်ဖိခွါသ့ၣ် ယဟ့ၣ်ဂံၢ်ဘါလီၤ အဝဲသ့ၣ်မၤဝဲမ့ၢ်မၤလၢကီၢ်လၤဝါ လၢကီၢ်လၤဝါသ့ၣ်န့ၣ် ပှၤ view အါလီၤ တဲလၢကီၢ်လၤဝါကျိာ်ဒ်သိးယဖိမတၤသ့ၣ် ဒီးပလၢယဖိဒိၣ်ကၢ်လံၤလၢအဂၤဂၤသ့ၣ်နီၤ မ့ၢ်ပှၤလၢသူၣ်ဆူၣ်သးဆူၣ်မ့ၢ်မ့ၢ်မၤမးနီၤ အဃိန့ၣ်မ့ၢ်တဟါညါဒ်ယတပာ်သးဘၣ် ယဆိကမိၣ်လၢယကဖီအီၣ်တၢ်ဟီ ယကဖီအီၣ်တၢ်လီၤ ယထံၣ်လီၤလၢယလံာ်တဘ့ၣ် မ့ၢ်တၢ်သးခုဖးဒိၣ်နီၤ အဃိန့ၣ် ယသးခုလၢခံကတၢၢ်န့ၣ် ဒ်သိးယတဲတဲသိးနီၤ ယဟ့ၣ်ဂံၢ်ဘါ မ့မ့ၢ်လၢပအိၣ်လၢယကီၢ်ပူၤဂီၢ်တဖၣ်ဂ့ၤညါဘၣ်နီၤ ဒ်သိးယမုၣ်ခွါဖိဒိၣ်ကၢ်လံၤ ပဖိဖိသ့ၣ်တဖၣ် သုမ့ၢ်လိာ်ကွဲ သုမ့ၢ်မၤန့ၣ်ဂ့ၤလၢသုဂီၢ်ဖးဒိၣ်ညါ ခီဖျိတၢ်ဟဲနုာ်ကအိၣ်အါထီၣ်လၢသုဂီၢ်အံၤ ဒ်သိးသုဟးဒိ video ယဲသိးဟးဖီအီၣ်ဒၣ်လၢပှၤဝၤအီၤမ့ၢ် ဟးလၢကစၢၢ်ကိၣ်ကလိကျါန့ၣ် ပှၤအိၣ်လၢကီၢ်ချၢကွၢ်တမုာ်နီၤ ဘၣ်မနုၤလဲၣ် ယတဲလၢပှၤကီၢ်ချၢကွၢ်တမုာ် ယၤဒၣ်လဲာ်ဘၣ် ယကွၢ်တမုာ်အဃိန့ၣ် ယဟ့ၣ်ဂံၢ်ဘါသု လၢသုအိၣ်လၢဒဲကဝီၤပူၤမ့ၢ်ဂ့ၤ သုအိၣ်လၢ ယကီၢ်ကီၢ်ကၠီၣ်တဲာ်ပူၤမ့ၢ်ဂ့ၤနီၤ သုမၤဆူၣ်ဆူၣ်အီၤ, တၢ်လၢတၢ်မၤန့ၣ် နမ့ၢ်မၤန့ၣ် ဘၣ်သးဘၣ်တဲ တၢ်လၢတၢ်မၤလီၤ တုၤလၢနမ့ၢ်မၤလီၤန့ၣ် အီၣ်ဘၣ်ဂ့ၤတအီၣ်ဘၣ်ဂ့ၤန့ၣ် နကအီၣ်ဘၣ်လီၤန့ၣ် ဟ့ၣ်နဘၣ်မၤလီၤ, ဒီးဘၣ်ဂုာ်လီၤခံမး ဝဲယအဲၣ်ဒိးတဲသုနီၤ, ဟ့ၣ်ဂံၢ်ဟ့ၣ်ဘါပှၤလၢအိၣ်လၢယကီၢ်ကိး နဒဲးပှၤလၢအိၣ်လၢဒဲကဝီၤပူၤနီၤ မၤ YouTube Facebook ကျဲးစၢးလီၤကွဲမၤဆူၣ်ဆူၣ်, မ့ၢ်တၢ်ဂ့ၤတခါနီၤ, မ့မ့ၢ်လၢပအိၣ်ဖဲဖဲအီၤဒ်သိး ယတဲတ့ၢ်လီၤမးနီၤ ကဲဒၣ်ပမၤ အခီဒီးယဆိကမိၣ်လၢ အိၣ်ဒီးယဟးမၤပျီယပာ်န့ၣ် ယဖိမ့ၢ်မိၢ်ဒီး ယသးမ့ၢ်ပှၢ် ယမ့ၢ်သံဝဲ ယဖိက့ၤကွၢ်က့ၤ ယမိၢ်ယပၢ်ယပုၢ်ဝဲၢ်တၢ်လၢတၢ် ကျဲတဘိန့ၣ်အီၤဒီး ပတသ့ၣ်ညါနီတဂၤဒီး ပဘၣ်လဲၤခီဖျိကိးဂၤဒဲးလီၤမး တၢ်လၢတၢ်သံကျဲတဘိန့ၣ်နီၤ, ဒ်တဘျီတခီၣ်ယတဲန့ၣ် ပတသ့ၣ်ညါဘၣ်မ့ၢ် ယလဲၤလၢယဖိမဲာ်ညါ ယဖိလၢဘၣ်ဒီးအိၣ်လၢပစုဝဲတဂၤနီၤ အိၣ်လၢတၢ်လၢတ့လီၤဝဲတဂၤစုပူၤလီၤအဃိန့ၣ်, လၢမုၢ်တဟါညါအံၤဒ်ယတဲတဲာ်ဖီခိၣ်သိး ယသးခုစံးဘျုးကစၢ်ယွၤ ဒီးမ့ၢ်တၢ် ယသးခုဖးဒိၣ်ဖးအါညါ ယတဆိကမိၣ်ပာ်သူၣ်ပာ်သးလၢယတၢ်ပတီၢ်ဖဲတုၤလၢဖဲဖဲဘၣ်နီၤ, ဒီးယၤန့ၣ် ယဒီပုၢ်ဝဲၢ်ကျါန့ၣ် မ့ၢ်တဲဒၣ်တလၢယဖျိကၠိဖုၣ်ကတၢၢ်လီၤ ကိးဂ့ၤမ့ၢ်ဖိနၢ်လိၤလၢဟီၣ်လၢကီၢ်ချၢလၢညါဒီးဖိနၢ်က့ၤယနီၤ, ဘၣ်ဆၣ်ယဒီပုၢ်ဒီဝဲၢ်ဟဲထီၣ်ဘၣ်ကၠိလၢကီၢ်ချၢဖျိဘၣ်အတီၢ်ကိးဂၤဒဲး, ဘၣ်ဆၣ်ယၤဒီးယတဲတ့ၢ်အသိးတၢ်ဒိၣ်တၢ်စံးဘျုးကစၢ်ယွၤ, ယတဆိကမိၣ်ပာ်သူၣ်ပာ်သးလၢယမၤတၢ်ပတီၢ်ဟဲက့ၤတုၤတုၤဖဲဘၣ်, ဘၣ်ဆၣ်န့ၣ်ခဲလၢခီဖျိကစၢ်ယွၤဘျုးအဖှိၣ်, ကစၢ်ယွၤတဆိၣ်ဂ့ၤဆိၣ်ဝါ ဒီးလၢသုကွၢ်ယၤသုဟ့ၣ်ဂံၢ်ဘါယၤ, ဒီးခဲခဲန့ၣ် တၢ်မၤလၢယမၤတခါန့ၣ် ယမ့ၢ်အဲၣ်ဒိးတဲတၢ်ကတိၤလၢ တၢ်ကတိၤလၢမုၢ်ဆ့ၣ်မုၢ်ဂီၤဝဲ တၢ်မၤလၢယမၤတခါန့ၣ် ယန့ၢ်ဘၣ်ဝဲဒၣ်အသူအသၣ်, ယန့ၢ်ဘၣ်ဝဲဒၣ်အဘျုးအဖှိၣ်လံမးနီၤ. အဃိန့ၣ် လၢမုၢ်ဟါဒီးကတီၢ်ဒီးသးခု စံးဘျုးသုကိးဒံနီၢ်ဒဲးလၢဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢသုကွၢ်ယၤသုဟ့ၣ်ဂံၢ်ဘါယၤ, သုကွၢ်ယၤလၢယတၢ်အိၣ်မူပူၤ သုကိးလၢကိးစဲယၤတဘျုး, ဒ်န့ၣ်အသိးယွၤကဆိၣ်ဂ့ၤသုကိးဒံနီၢ်ဒဲး ကစၢ်ယွၤကမၤလၢပှဲၤန့ၢ်သုတၢ်မိၣ်န့ၢ်သးလီၤ, မ့ၢ်တၢ်ဆၢဂ့ၤသုလၢဟါတဆၢတၢ်န့ၣ်န့ၣ်လီၤ. တဘျုးဖးဒိၣ်, สวัสดีครับ.